ဂၤအံၤန့ၣ် ဘုခ့သးဖိနီၤ, ဘုခ့သးဖိဘၣ်ခါန့ၣ် တ့လံက့အဖိ တ့လံက့အဖိ ဟဲမဲထီၣ်လံတုၤလံ. ညၣ်တ့လံက့ခါပှဲၤလၢမးနဘၣ်အီလီၤ. တလါဘျဲၣ် ခံလါ ဘူးဖီၣ်ထီၣ်လံဟါ, ထီၣ်တပျၢ်ဘၣ်ဖီၣ်လီၤနၤ, မ့ၢ်ဧါ, ကွၢ်ဒီး ကွၢ်ဒီး တုၤလၢတလံက့ဖိဒ်လၢခါ, တလံက့ဖိအဂ့ၤလၢ တကိးဃါတဂ့ၤဘၣ်ဒီးမနုၤ, အခါဒီးမနုၤလီၤ ဟဲမဲထီၣ်ဂ့ၤတဟါဒီး, လူၤခံဒီး, လူၤခံဒီး မွဲသးကဘၣ်ဒီး, လူၤခံဒီး, လူၤခံဒီးနီၤ လူၤခံဒီး, လူၤခံဒီး လူၤခံဒီးဘၣ်, တဘၣ်ဒီးဖိ မ့ၢ်မၤက့ၤ ယဟဲက့ၤကၠီၤန့ၣ် တၢ်ချံဂၤတတူၢ်လီၤဝဲ, ဘၣ်ပတဲသး, အပတဲသးဒီး မ့ၢ်ဒ်အံၤန့ၣ်, လၢတူၢ်လီၤ, ဘၣ်တၢ်ကၠီၤဖျဲး, အိၣ်ရၤထုတၢ်မုၢ်တၢ်ဘိဝဲခဲန့ၣ်, ခဲကဘီညၣ်ပထီၣ်သးခါဂၤ အသးအိၣ်ပလူကူပလူကူ ဖံးဖံးဖိ ဟ့ၣ်ထံအဃီလီၤ, ယညါန့ၣ် ဘီညါဟဲနၤလဲၤဖျါမနုၤလီၤ, အတလံက့မဲထီၣ်တရ့, နတၢ်တရ့ဒိၣ်မးနီၤ, နတၢ်တရ့ဒိၣ်မးနီၤ, အဲနီၤ ပှၤညါတူၢ်လီၤဒၣ်, ဝဲန့ၣ်ထံၣ်, အန့ၣ်ပထီၣ်ဆိနီၤ, ပထီၣ်ဆိန့ၣ် အကဲပထီၣ်ခါသးဆိဝဲ, သးဆိဝဲသးပှၤကလၢပထီၣ်ဆိ, အန့ၣ်ခါဒံဧါ, ညါဒီးဒံခါဃးအီၣ်ပသံဒီး, နီၤ, ညါအံၤ ယမ့ၢ်တၢ်ဟဲကျီၢ်ကနၤနီၤ ဒုးကျီၢ်လီၤယၤဖဲခါလၢနီၤ, တၢ်ဖိဃာ်လၢဒဲခံဘ့ၣ်ဂၤ လီၤပျံၤပသ့ဧါ, တၢ်ဖိဃာ်ခံဘ့ၣ်အဖံလၢတူၢ်လီၤန့ၣ်က့ၤ တၢ်မဲလၢတမဲဧါ. ဖဲတၢ်ဖိဃာ်လၢခါန့ၣ် အလီၤပျံၤဆံးတၢ်ဖိဃာ်ဒဲခံဘ့ၣ်ဂၤ, အဝဲမ့ၢ်သီၣ်တံတူတံတူခံဂၤဘၣ် ဟးထဲးထီၣ်တၢ်ခဲလၢာ် ဟးအီၣ်လီၤဒီး ညါတူၢ်လီၤခါတလံက့မုၢ်နီၤ, တလံက့မုၢ်မ့ၢ်ထီၣ်ဝံၤဒီး, မၤဟးဃးအီၣ်, ဒုးညါမးကဲ အနံၣ်ကိာ်ဖိအမ့ၢ်ပာ်န့ၢ်အီၤ တၢၢ်တကျီတကျီဒံးနီၤ. လၢတၢ်လီၢ်ခံဘၣ်, တခိၣ်, အနီၢ်ညါဖးဆံမီၢ်ခုၣ်ဖျါလၢတၢ်ပိလိကိကိလၢခါတဲ, လၢပှၤဝဲဘီဒဲ လၢဒဲဖျါလၢဖျၢၣ်နီၤ, ဘီလၢဖျၢၣ်ညါတၢ်မူမီၢ်ဒဲ, ဘၣ်န့ၣ်နီၢ်ဝါပာ်ဒဲ, ဘီၣ်ခါဆူထီၣ်မ့ၢ်တဆူထီၣ်ဒ်လဲၣ်, ဘီနီၢ်သးတူၢ်လီၤတကျဲမးကဲတူၢ်လီၤယၤ. ဘၣ်ဘၣ်က့ၤ ဘၣ်ဘၣ်က့ၤ, ဟါ, မ့ၢ်ဧါ, ဝံၤတၢ်မနုၤလီၤ, အခါတလံက့က့ၤလီၤ, တလံက့ တလံက့, တဘၣ်ဒီးဂ့ၤအီၤလၢန့ၣ်တခိၣ်လံ, ဖဲလၢ, ယဟ့ၣ်က့ၤ, တၢ်ခါစၢ်သ့ၣ် ဖဲလၢကွၢ်သးခုမုၢ်တရလ့တၢ်ဒီးဖဲန့ၣ်ဒီး, တဘၣ်ဒီးဖဲဖးထီၣ်ရၣ်နီၤ, ခဲကီးလၢဝဲနီၤသ့ကနၤလီၤ. ဖးထီၣ်ရၣ်ထံ, လၢမုၢ်ကီၢ်လံခါန့ၣ် တၢ်ဖးထီၣ်ပသ့ဘၣ်လီၤထွံၣ်ဃုာ်ဒီး, ဘၣ်ဟီၣ်ပသ့လၢနခိၣ်လံ, ကွၢ်စၢ်ဟဲက့ၤလီၤတရူးန့ၣ်, ယညါအံၤ မ့ၢ်ကၠီတက့အခုၣ်လီၤဒုး မုၢ်ခိၣ်ဘၣ်မ့ၢ်စူၤဆံးလီၤစူၤဒိၣ်ဒုး, တဲနၤ, တၢ်ကပၤလၢဘုဒိၣ်နီတဘိဘၣ် ဘုကဟဲစူၤဖှိၣ်လီၤတၢ်တၢ်ယိပူၤလီၤ ဟီၣ်ခိၣ်ဂၤန့ၣ် ကဖီပတဲ, ကွၢ်စၢ်, ဘုခ့ဒီးဟါဂ့ၤပသံဟီ, ညါခီကဲဒၣ်, ဖံတလီၢ်ခီလၢယဟဲက့ၤထီၣ်ကစၢ်ခိၣ်တိတိခိၣ်တနံၤနီၤ, ဘျီဒုးဟးဟးဟး ဘၣ်ဟဲက့ၤထီၣ်ဒီးသီတနံၤ ဘၣ်တိၢ်ဒီးလီၤတၢ်ခါန့ၣ်, တၢ်, ဖံတလီၢ်ခီဘၣ်မဲလၢယဟဲကျီၢ်သးလၢ်ဒီး, အဲၣ်ဒိးမဲလၢယဟဲကျီၢ်သးလၢ်မ့ၢ်ကွၢ်, လူၤခ့ဒီးဟါန့ၣ် လူၤခ့ဒီး, လူၤခ့ဒီးဂ့ၤပသ့ ထဲဒီးကံၢ်ကိာ်ဖိ, ခ့ကိးဖိဒီး လူၤခ့ဒီဒီဒါနီၤ, နမ့ၢ်သးပာ်သးအီၤခါ နပာ်သးလံဘျီဂၤညါ, နပာ်သးခါ နပာ်သးသး လၢခုဘျီပူၤ. ပာ် တၢ်ခါပ့ၤအထူၣ်ဟါ, ပ့ၤဂၤ နဘၣ်မၤအီၣ်စၢ်ဖူသံန့ၣ်ညါ, ယမတၤဆဲးထုဂၤ, အတၢ်ခိၣ်တလီၤဖျးလၢၤဂီၢ်, နထံၣ်ယကပျဲၢ်နသ့အံၤန့ၣ်နီၤ, လၢကစၢၢ်ကပှၤဒိးယုၢ်, ပှၤဒိးထုနီၤ, အတၢ်တဲဖျါလီၤတၢ်ဒီး, နဝဲထုဒံးစၢ် ဖျါအိၣ်ဒ်လၢနတထုဒံးတၢ်လၢကီၢ်စၢ်လီၤ, လၢနတထုညါက့, နီၤ, ဖျါ, ယဟဲဘျးအီၤထုနီၤ, ယဟဲဆဲးလီၤထု, အံၤ, တဘၣ်ဒီဖိခါဟီ, မ့ၢ်ထီၣ်ဂ့ၤတ့ၢ်, အယဲမၤရီထုဒီး, အတၢ်တဖျါလီၤခိၣ်နီတခိၣ်ဒီး အဆဲးလီၤလီၤမိၢ်ကဲလၢသ့ၣ်, တၢ်ဒုးအဝဲဒၣ်, ဘံၣ်ဘ့ၣ်ဒီးဟံးသၢဂီၤ, ဟါ, အခံမတြဲ, တဘၣ်ဒီဒီဘ့ၣ်ဒီက့လီၤ, ထုအိၣ်ဒ်လၢနသးခိၣ်လံခိၣ်ဒံး, အမၤကဲန့ၣ်ထဲဖဲယၤ, တဲမဲထီၣ်လၢဒီး ခံမတြဲမ့ၢ်ကလဲၤထဲလၢခါန့ၣ်တကဲး, ပၢဃိခံမတြဲဒီး, အလီၤအံၤနီၤ, လီၤဘှံးသံလဲၣ်လီၤဒီးန့ၣ်, လၢမးတအိၣ်ဘၣ်ဟီန့ၣ်, အီတခါအီဘၣ်လဲၤထဲတခါ, ယကလဲၤထဲနီၤ, လဲၤထဲအီၤ, ကလဲၤထဲ, ယတၢ်ကဆူၣ်ဘၣ်ဟီ တဒီခီၣ်ဖံးဒံး, ဒီခီၣ်ဖံး, ဒီခီၣ်ဖံးဒီးဟးတသ့, တဒီခီၣ်ဖံးဒီး, ဘၣ်ယလၢခီၣ်ဒ့ကဘၣ်ဆူနးလီၤ, ကွၢ်ခံ, အီနခီၣ်ဒ့ဘၣ်ဆူဆံးဒီး, အီလၢမုၢ်ဂၤန့ၣ်ခါဂီၤဒီးနဘၣ်လဲၤထီၣ်ဒီးဆါယဂၤနၤ, ကီ ထဲအီၤ ထဲအီၤ ခံမတြဲနီၤ ခံမတြဲဖိမဲနီၤ, တၢ်ကဲအပဘိးဘၣ်ခံမတြဲလၢပဖိသးဘျုးထီၣ်ပတီၢ်ဘၣ်လၢကထဲဒီးကထဲ, လဲၤထဲအီၤသ့ၣ်ခံမတြဲန့ၣ်ဒီဒူၣ်လီၤ, ဝဲန့ၣ်ပကက့ၤတ့ၢ်အီၤ ပကက့ၤတ့ၢ်အီၤလၢထံကျါနီၤ, လၢထံမူဘိဟဲလီၤ, ပခံမတြဲလဲၤလဲၤ, တမနုၤဒီးလီၤ, ကီယနုၤဂၤတမံၤဒီး, အလၢပှၢ်ဂီၤထီ, ယညါ, ယညါဝဲထဲအီၤန့ၣ် ကဒိးန့ၢ်ယဲ တၢ်ဝဲ, တဲတၢ်အီၣ်လီၤတဂၤ, ညါဒီးကဲတၢ်, ယန့ၣ်ယက့ၤဖီၣ်, နဒီးစံးကဲကဲကဲနန, အမ့ၢ်တၢ်ဟဲဖိကီၢ်လၢညါ, ညါကီၢ်ကတၢၢ်န့ၣ် အအိၣ်ဘၣ်ဖိဆံးမုၢ် ပထိၣ်ခွံအခါန့ၣ် ဖိဆံးမုၢ်ကရၢဒီး, ဘၣ်ဘၣ်လဲၤဃိဂ့ၤဘၣ် ဘၣ်လဲၤထီၣ်က့ၤတဲကဲလၢတၢ်ကိၢ်သ့, လၢပှၤကျါခုလၢနဒိၣ်ဘၣ်ဟီ, တၢ်အါတက့ၢ်ပှၤထဲလီၤနီၤ, လဲၤထီၣ်လၢညါဖဲကမီၤဒဲမတုၤဒုး နနက့အိၣ်က့ၤလီၤ, အဲနီၤ ထူပှၤဆံးအမုၢ်သ့အီၣ်ဖု ထူပှၤဆံးနီၤ ထူပှၤဆံး, ကီမးတဘၣ်, တၢ်မးတအိၣ်ဝဲလၢနဘၣ်ခါ, အန့ၣ်, ပှၤထဲအီၤလီၤခုၣ်ထံအဂ့ၢ်ဂၤန့ၣ် အကမျၢၢ်ခါန့ၣ်, ပှၤထဲအီၤဘျီဘျီဖီမး ပလဲၤပှ့ၤအီၤလီၤ, အဆါဒၣ်တကဒိးယဲၢ်ဖီ တကဒိးယဲၢ်ဖီ ဟဲက့ၤဘၣ်ပအဲၣ်ဝံၤတၢ်ဘ့ၣ်, ဘျီဒုး ဒ်သိးကဆံးကျါဝဲဖီၣ်အီၤဒၣ်တၢ်ခိၣ်ကွံန့ၣ်, တၢ်ဝဲကျါ ပှၤလၢကဆံးကျါဝဲအီၣ်ဒၣ်န့ၣ် အီၣ်ဒီးလၢတၢ်ခိၣ်ကွံန့ၣ်, အီၣ်ဒီးတၢ်ခိၣ်ကွံဘျီဒုး အီၣ်ဝဲဒၣ်အန့ၣ် ဆူဒံၣ်န့ၣ် တိၢ်တ့ၢ်ဆူဒံၣ်ဒီးမူတၢ်, ဆူဒံၣ်ဘျီဒုးတိၢ်ဝဲဒၣ်ဒီးမူတၢ် တံတိဘျီဒုး ထီၣ်နုာ်လီၤဆံးလီၤဒီးနါကျါဆံးအထံ, ဒီးတနၤဟဲထီၣ်ဆူဟဲဝံအီၤဒီဖျၢၣ်ဒီဖျၢၣ်လီၤဆူဒံၣ်လီၤ, ယဟဲက့ၤလီၤလၢတီယတူၢ်လီၤမး ယတၢ်က့ၤတူၢ်လီၤအါလီၤဒီးခဲက, တၢ်က့ၤတူၢ်ဖးက့ၤန့ၣ် ဝံၤရၣ်ဆူဒံၣ်ခါ ပကဟဲက့ၤကၠီနၤထံပှဲၤနီၤ, မၤက့ၤမၤလီၤနတၢ်ခါန့ၣ်, က့ၤဘၣ်ဆၣ်န့ၣ် ဘၣ်ဆၣ်စုလီၤဒ်သိးနဆါ, ယတၢ်တၢ်ပှဲၤလီၤလၢဒၢးထံပှဲၤခါန့ၣ်, ဘျီ အဃံထီၣ်လံဘၣ်, နတၢ်တုၤဒၣ်အံၤလၢညါပိာ်ဘဲန့ၣ် နတၢ်တမံၤ ညါဒီး, နတခါသးဟး. အီၣ်ဒီးဟံၣ်လီၤ, နဖီၣ်ဃုာ်ခါဘဲဒိၣ်တကဲး, ဒီးအနံၤခီန့ၣ် တၢ်ဃ့အီၣ်တၢ်ဃ့အီၣ်တၢ်မၤဃ့အီၣ်တၢ်လၢ ခုၣ်ခုၣ်မတြ့ဘၣ်ဒီး တၢ်နံၤခီဒီး ယဒွးလၢတၢ်က့ၤအီၣ်လၢအီၣ်မ့ၢ်ကလီကစၢၢ်ကဒီး, က့ၤအီၣ်ကစၢၢ်ကဒီး မ့ၢ်လၢအီၣ်က့ၤအီၣ်ဒီးကစၢၢ်ကဒီး. တဒဲဟိဘၣ်နၤ, ယဲနဘၣ်နထဲထီၣ်လီၤဝံၤပူၤခဲလၢာ်လီၤ. ညါဒ်သိးကစၢၢ်ခိၣ်အတၢ်အီၣ်ကးမ့ၢ်ကတၢၢ်အီၣ်ဒီးအီလၢနကွၢ်န့ၣ် အလၢ်မ့ၢ်ဃ့ကျါန့ၣ် အပာ်ဒီးကတံၢ်သီခဲလၢာ်လီၤ. တၢ်အီၣ်တၢ်အီလၢအဝဲတပာ်ဒီးကတံၢ်အဝဲန့ၣ် အမါတကဲးန့ၣ်, အမါဝဲဒီးအဝဲလၢ်ဃာ်အီၣ်, ဒ်သိးတၢ်အီၣ်တၢ်အီလၢအပာ်ဒီးကတံၢ်ကသီကျါန့ၣ်, မၤအဃာ်လၢတအီၣ်ဘၣ်မၤသးကတံၢ်လံလံဃိ. ဒီးတၢ်လီၢ်မ့ၢ်အိၣ်ဒီးနမၤအီၣ်အံၤဒီး, နီၢ်ကလူးဒီးတၢ်လီၢ်တအိၣ်မးနီတမံၤဘၣ် ဒဲးလိာ်တကီၢ်လီၤတံၢ်. ဘၣ်ဒ်သိးန့ၣ်ဒီး ညါဒုးမုၢ်နၤစ့ၢ်ကီးတၢ်လီၢ်မးဒိၣ်အီၤ, ဝါပၢ်, လၢညါခီ အဖုဆူၣ်အီၤတမ့ၢ်တလၢပအီၣ်ဘၣ်ဝဲဘၣ်, အထီၣ်ဖုဆူၣ်မ့ၢ်တသံဝဲ. ယဲယတုၤတဖိဆံးခါတၢ်ဂ့ၤမးဂ့ၤလီၤ, ကျီအံၤမးကျီအံၤက့ၤလီၤ. တၢ်ယဲယတုၤဒီးယပာ်လီၤဖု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 တပျဲကါဘၣ်န့ၣ်, ဘၣ်နအီၣ်ဘၣ်လီၤဆံခံလါပှဲၤပှဲၤလီၤ. ဒီးစၢ်လီၤတၢ်ထီၣ်မ့ၢ်ထီၣ်ထီၣ်ကဲကျီအံၤထီၣ်ထီၣ်ကဲ ဘၣ်နကျီဘၣ်ဒီကမဲာ်ထီၣ်လီၤဂ့ၤဂ့ၤ, တၢ်စူၤလၢကျီတၢ်ကူၣ်လၢကျီ, လၢအနုဖုဆံးဧါ, ယမ့ၢ်ကဲဘၣ်တၢ်က့ၤကၠီၤန့ၣ် တၢ်ဖုတၢ်သးတခိၣ်ဖုကိၣ် မ့ၢ်က့ၤထီၣ်ဘၣ်လံကီး, မ့မ့ၢ်ထီၣ်ဘၣ်လံဝံထီၣ်လံနဘၣ်ဘၣ်ကၠီၤတမံၤန့ၣ်, ယက့ၤကၠီၤအခံ ပူၤလီၤပတၢၢ်တၢ်မဲထီၣ် ယမ့ၢ်ခူၣ်ထီၣ်ယၤဖိ ယဟဲက့ၤကၠီၤန့ၣ်ဘၣ်, အမ့ၢ်တမ့ၢ်ဖိတၢ်တခီဖိတၢ်မ့ၢ်ဖိ, တခီဖးဒိၣ်ဖးထီဘၣ်, ခီဖးဒိၣ်ဒ်အအိၣ်ဝဲ ဘီခိၣ်ဖျီအိၣ်ဝဲ, အဃးအီၤန့ၣ် ကဲသးတဲတခီတၢ်န့ၣ် မ့ၢ်တၢ်ပာ်မံအီၤတထူၣ်တဘၣ်ထီၣ်ဒီးအံၤတၢ်မူတၢ်န့ၣ်, ယဲပတၢ်ဖီၣ်ဝဲဒၣ်ခုမတြ့နီၤ, ခုမတြ့ပကဖီၣ်ဟဲဟဲဖိ, တၢ်ကၠီၤဒုးအီၤနၤခုမတြ့နီၤ, နတအီၣ်ဘူးဘၣ်န့ၣ်ယါ, တအီၣ်ဘူးဘၣ်, မ့ၢ်ဖိဒိၣ်မ့ၢ်ဒီးအီၣ်ဧါ, အဒီးတဲမ့ၢ်ဒီးဖးဒိၣ်လဲၣ် မ့ၢ်တၢ်မ့ၢ်တၢ်ဖဲန့ၣ်မ့ၢ်နီၤ, ဖိတဒါ, ဖိတဒါဟဲလံ, ခီလံတံဒါဟဲလံန့ၣ် တံဒါတၢ်ဟဲကွၢ်နၤန့ၣ်, တၢ်ဘၣ်န့ၣ်, ပကထၢန့ၣ် မ့ၢ်တၢ်နီၤ မ့ၢ်တၢ်န့ၣ်တၢ် အန့ၣ် ပတဲတၢ်ဟဲဘီထီၣ်လံဘၣ်န့ၣ် ပကထၢန့ၣ် ပမၤသးဒီးမ့ၢ်တၢ်ပယီၤအံသၣ်ဆူၣ်မ့ၢ်တၢ်န့ၣ်, ပကထၢန့ၣ် ဘၣ်မ့ၢ်တၢ် ဟဲအံၤလီၤန့ၣ် အဝဲမ့ၢ်မ့ၢ်မ့ၢ်တၢ်န့ၣ်အံၤလီၤ, မ့ၢ်တၢ်န့ၣ် လၢအယီၤလီၤဘျီဃီန့ၣ် အိၣ်တ့ၢ်, အန့ၣ်တၢ်ခါထူပှၤဆံးနီၤ ထူပှၤဆံးအမံၤ, အဝဲန့ၣ် ပဖီၣ်ဝဲဒၣ်ဆူၣ်မ့ၢ်ဒ်သိး သုတသးအဂီၢ်န့ၣ် ပထီၣ်ဝဲဒၣ်ထူပှၤဆံး, ထီၣ်ဝဲဒၣ်တၢ်ဆံးနီၤ, ဘျုးဘၣ်ပကထီၣ်န့ၣ်လၢဆံးလၢအမံၤ, အဘၣ်လဲၣ် ပကမၤတုၤလၢအဘျုးနီၤ, ဘျုး တၢ်မနုၤ, ယလဲၤထဲမုၢ်ကန့ၣ်, လဲၤထဲလၢအန့ၣ်, ဖဲလဲၣ် တၢ်ဘိမၢ်တတဲဒီး လၢနီၢ်ဖိဒၣ်ခုဂၤန့ၣ် အိၣ်ဝဲထံ, နီၢ်ဖိဒၣ်ခုတမံၤဘၣ် ညၣ်ဖးဆူမီၤခုကွၢ်လီၤပှၤဘၣ်န့ၣ် ယဘၣ်တဲတၢ်ဆီတၢ်ဒ်န့ၣ်, ကမၤန့ၢ်ဘျ့း န့ၢ်ဘျ့းဝဲကထံၣ်နီၤတၢ်ဆံး နီၤ အနီၤပထူၣ်ပှၤဆံး အန့ၣ်တၢ်ဆံးဖဲန့ၣ်နီၤ, တၢ်ဆံးအမုၢ်ဖဲန့ၣ် ဘျ့းလံအဃိသတးန့ၣ် ပကထၢနုာ်လီၤဝဲဒၣ်, ပကထၢနုာ်လီၤဒီထူၣ်လီၤလီၤ, ပမၤဘျဲးတနီၤဒီး ပတမၤဘျဲးတနီၤနီၤ ပကထၢနုာ်လီၤ, အဝဲခုးမတြံ, ထၢနုာ်လီၤခုးမတြံ ဝဲပကအိၣ်ကနီၤ, အဝဲမ့ၢ်ဘျ့းဝဲအစှၤအစှၤအဃိသတးန့ၣ် အဘျ့းချ့ဒီး တၢ်ကလီၤတဲာ်လၢတၢ်ကပၤ, အဝဲန့ၣ်အိၣ်ကအခုးဘီ အဝဲကစးဘျ့း, တမနုၤလီၤ, တဘၣ်အူဒံးနီၤ ဖဲဆါကဟဲဝဲန့ၣ်, ဖဲဆါကဟဲဝဲန့ၣ်လၢယဒိးယဲကိးနီၤ ပာ်န့ၣ်ကဖီကဖီလီၤ, အနီၤ ထၢနုာ်ဒီးအဝံၤ အဝံၤခဲလၢာ်လီၤ, ကွၢ်လၢ ပဖီၣ်တၢ်ဂၤဖီၣ်တၢ်ဘၣ်ဂၤအံၤ ဘၣ်လီၤမးနီၤ, အမ့ၢ်ဘျ့းမး ပကထၢခွါလီၤ, ဖဲပကပံးဃာ်အခုးနီၤ, အန့ၣ် ပဝဲအခုးမတြံန့ၣ်မံန့ၣ်နီၤ ပှၤညီန့ၣ် အခုးခွါတဘူၣ်ဘၣ် ယဲန့ၣ် ဆဲးထူလီၤတံၢ်တံၢ်တံၢ်ဒၣ်အံၤနီၤ ဘျဲးချ့, ဘျဲးချ့အခုးမတြံနီၤ အခုးမတြံအဝံၤ န့ၣ် ဒီးမူခိၣ်ဘ့ၣ်စူလီၤ တနၢ်ဟူနၢ်ဃၢလၢၤဘၣ်, ခုးမတြံအဝံၤဘဲမးဘဲဝံၤတိလီၤ လူလီၤတံၢ်တိဂၤတၢ်လဲၤဒီဘူ, ဘၣ်ကွၢ်လၢယဲအဂၤန့ၣ်ဖးပၢၢ် customer လၢတဂၤဝဲန့ၣ် အီၣ်ဝဲဒၣ်နီၤ အဝဲအီၣ်ဝဲဒၣ်ခုးမတြံ, အီၣ်ဝဲဒၣ်ဒီးခုးမတြံ, ဖိကဒိအယဲၢ်ကွၢ်လၢအတိၤအမဲာ်ထူၣ်အီၤန့ၣ်, ဟဲ ကွၢ်လၢအတိၤအမဲာ်ထူၣ်အီၤန့ၣ် အကစၢ်တိၤလီၤအံၤ, တၢ်ပျံၤနၤ, အဝဲအီၣ်ခုးမတြံဘဲ အဝဲအီၣ်တၢ်ဒီတၢ်လၢဘဲလီၤ ပှၤအံၤန့ၣ် တၢ်မံန့ၣ်နီၤ တၢ်မံလၢအထံလီၤတံၢ်ဘၣ်အိၣ်တုၤကလီၤတိၢ်ထံလီၤ, ပကစီၤဒီး ပဒိးဘျဲၣ်ဒီးလံာ်ခ့ဒီနီၤ ပလဲၤဘ့ၣ်ဒီးလံာ်ခ့ဒီဘၣ် ပဒိးဘျဲၣ်လံာ်ခ့ဒီဘၣ် ပကစီၤဒီးကနၣ်ကမဲာ်ဒီး အီၣ်ဒီးခုးမတြံအဝံၤဘၣ်ဝံၤ